ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါစဲးပထ့ဘၢၣ် 19 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤညါအံၤ ကတဲဘၣ်တၢ်ကစီၣ်လၢ သုးက့ဃုလီၢ်ကဝီၤ တၢ်ကစီၣ်ခံဘိလၢနီၤ. ဖဲသုးက့ဃုန့ၣ် အဝဲတၢတဘိန့ၣ် မ့ၢ်ဝဲလၢဒုၣ်ဒါသုးမီၤစိရိၤပှၤသုးဖိတဂၤနီၤ ဟဲပာ်လီၤဝဲတၢ်စုကဝဲၤလၢသုးခိၣ်ဒီဘီအိၣ်န့ၣ် ဟဲစိာ်ဃုာ်ဒီးကျိ sniper တခိၣ်နီၤ, ပှၤဟဲလီၤဝဲတခိၣ်ဖး လၢစ့ယိၤန့ၣ်တကလီၢ်နီၤ. အဝဲတဘိန့ၣ် မ့ၢ်ဝဲလၢ နိၣ်တကီလီၢ်ကဝီၤဖဲန့ၣ် ဒုၣ်ဒါသုးမီၤစိရိၤဒီးပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ်တၢ်ဒုးကဲထီၣ်ဝဲ ဒုၣ်ဒါသုးမီၤစိရိၤန့ၣ် သံဝဲဒၣ် 15 ဂၤနီၤ, ဒီးဘၣ်ဒိဝဲဒၣ်အဂၤ 20, တဘျီန့ၣ် အကၠိၣ်သ့ၣ်တဖၣ်န့ၣ် တၢ်ဟံးထီၣ်က့ၤကၠိၣ်ဝဲတန့ၢ်ဒံးဘၣ် တၢ်ကစီၣ်ပာ်ဖျါနီၤ. ပဝဲဒၣ်ကညီကီၢ်စဲၣ်ကီးတရံးကီၢ်ဆၣ်အကိပူၤနီၤ, မ့ၢ်ဝဲဒၣ်လၢသုးခိၣ်ဒီဘီအသုးကျိၤသ့ၣ်တဖၣ်န့ၣ် ခီဖျိသုးကျိၤန့ၣ် ဒုၣ်ဒါသုးမီၤစိရိၤအပှၤသုးဖိတဂၤနီၤ, မ့ၢ်ဝဲလၢ ခမရ 9 ဟဲစိာ်ဃုာ်ဝဲဒၣ်ဒီး ကျိ sniper သၢသၢဃိးတခိၣ် ဟဲပာ်လီၤဝဲတၢ်စုကဝဲၤ အိၣ်ဝဲဒၣ်န့ၣ် မ့ၢ်ဝဲဒၣ်လၢ NUG အပဒိၣ်နီၤ, ဒီကလုာ်တၢ်ဃူတၢ်ဖိးအပဒိၣ် အဝဲဒၣ်တၢ်ကစီၣ်ဝဲၤကျိၤသန့ မ့ၢ်လၢ PPTV အတၢ်ကစီၣ်ဝဲၤကျိၤသန့ ပာ်ဖျါဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤအံၤန့ၣ် မ့ၢ်လၢတၢ်မၤလွံၢ်လွံၢ်အစုဒုၣ်စုတီၤဖီလာ် မ့ၢ်လၢ ခမရ 9 မ့ၢ်နီၤ, ခမရ 9 အပှၤသုးဖိတဂၤနီၤ ဟဲစိာ်ဃုာ်ဝဲဒၣ် sniper ကျိတကျီလၢသၢသၢဃိးန့ၣ်, ဒီးအကျိချံန့ၣ် 50 နီၤ, ဟဲပာ်လီၤဝဲဒၣ်စုကဝဲၤ ဟဲမၤဝဲဒၣ် အဝဲဒၣ် CDM မ့ၢ်တဲနီၤ ဖဲ ကလံၤထံးတဖၣ်နီၤ, အဝဲဒၣ်ကလံၤထံးနီၤ ဖဲဒူသယၤကီၢ်ရ့ၣ် အဝဲဒၣ်ကီးတရံးကီၢ်ဆၣ်အကိပူၤနီၤ, ဟဲပာ်လီၤဝဲတၢ်စုကဝဲၤလၢအဝဲဒၣ်သုးခိၣ်ဒီဘီအစုပူၤန့ၣ် သုးခိၣ်ဒီဘီန့ၣ် တူၢ်လိာ်ခီၣ်ဆၢဝဲဒၣ်ဒီးနီၤ ဟ့ၣ်လီၤဝဲလၢခိၣ်ဖးန့ၣ် စ့ယိၤတကလီၢ် အိၣ်ဝဲဒၣ်န့ၣ်နီၤ, သုးခိၣ်ဒီဘီန့ၣ် အဝဲဒၣ်တူၢ်လိာ်ခီၣ်ဆၢဝဲဒၣ် အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. မ့ၢ်တၢ်ကစီၣ်လၢအမုာ်လီၤ ဒုၣ်ဒါသုးမီၤစိရိၤန့ၣ် ဟဲပာ်လီၤဝဲဒၣ်စုကဝဲၤ ကၠိၣ်လၢ sniper နီၤ, ပှၤရဲၣ်ဘၣ်ဒီးဖီၣ် sniper နီၤ, လၢဖျါတၢ်သးလီၤပှၤနီၤ, ကျိ sniper တခိၣ်ဒီးန့ၣ် ဟ့ၣ်လီၤခိၣ်ဖးလၢဝဲဒၣ်စ့ယိၤတကလီၢ်န့ၣ် တၢ်တလၢကွံာ်န့ၣ်နီၤ, အဘၣ်န့ၣ်လဲၣ် sniper တခိၣ်န့ၣ် လွံၢ်ကလီၢ်ယဲၢ်ကလီၢ် ယဲၢ်ကလီၢ်လၢန့ၣ်မ့ၢ်နီၤ, အတၢ်န့ၣ် အဂီၤန့ၣ် post လီၤန့ၣ် sniper နီၢ်ကီၢ်လီၤ တၢ်ဟဲတမ့ၢ်လၢအကစၢ်တ့ဘၣ်နီၤ, sniper ခါန့ၣ် ကဟဲလၢ ယဆိကမိၣ်သးဝဲသ့ၣ်ဟံးကျိလၢ Russia မ့ၢ် မ့ၢ်လၢ Russia န့ၣ် ဟံးလၢအံၣ်စရ့လးန့ၣ်ဒ်န့ၣ် ပှၤကျါန့ၣ် မ့ၢ်ဝဲလၢအံၣ်စရ့လးကျိဒီး ကဂ့ၤဒိၣ်ထီၣ်မ့ၢ် Russia အကျိဒ်နီၤ, အဲၣ်ဒိးတဲပၠးယၤန့ၣ်မ့ၢ်နီၤ, အကျိချံန့ၣ် အဖျၢၣ် 50 ပှၤ အဖျၢၣ် 50 န့ၣ် မ့ၢ်ကယါကဒါဒီး အဝဲအကစၢ် အပှၤသ့ၣ်တဖၣ်န့ၣ် ပှဲၤမ့ၢ်န့ၢ်ထီၣ်ဂၤ 50 ဒံး အဝဲန့ၣ်လီၤတံၢ်ကျးလီၤနီၤ, ကျိ sniper နီၢ်ကီၢ်လီၤနီၤ, မ့ၢ်တၢ်ကစီၣ်လၢအမုာ်လီၤနီၤ. တဘျီဒီးယကတဲဘၣ်တၢ်ကစီၣ်ဒီးလၢဒဲသုးက့ဃုလီၢ်ကဝီၤလီၤနီၤ, အံၤတဘိန့ၣ် နိၣ်တကီနီၤ ဒူပျဲၢ်ကီၢ်ရ့ၣ်မ့ၢ်နီၤ, ဖဲချၢၣ်သဝီမ့ၢ်နီၤ တၢ်ဒုးဝဲန့ၣ် ဒုၣ်ဒါသုးမီၤစိရိၤန့ၣ် တၢ်ဘၣ်ဒိဝဲဒၣ်အဂၤ 20 နီၤ, သံဝဲ 15 ဂၤနီၤ, ဒီးအကၠိၣ်တနီၤန့ၣ် ကကၠိၣ်ဝဲတန့ၢ်ဒံးဘၣ်နီၤ တၢ်ကစီၣ်ပာ်ဖျါ ကညီကီၢ်စဲၣ်နီၤ ပဝဲဒၣ်လၢ ကညီ KNLA မ့ၢ် ကညီထူၣ်ဖျဲး KNU ကညီဒီကလုာ်စၢဖှိၣ်ကရၢနီၤ သုးက့ဃုပၢပြးလီၢ်ကဝီၤဖဲဒူပျီယၤကီၢ်ရ့ၣ် ဝီရီကီၢ်ဆၣ်နီၤ, ဝီရီကီၢ်ဆၣ်ပၢပြးလီၢ်ကဝီၤကိးပူၤန့ၣ်နီၤ, ဖဲချၢၣ်တကူၣ်တၢၢ်သဝီနီၤ, ဖဲအပူၤကွံာ်လါစဲးပထ့ဘၢၣ် 14 သီန့ၣ် ဒုၣ်ဒါသုးမီၤစိရိၤဒီးပဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်နီၤ KNLA သုးပာ်ဖှိၣ်သ့ၣ်တဖၣ် အဝဲဒၣ်ကညီထူၣ်ဖျဲးသုးမုၢ်ဒိၣ်မ့ၢ်လၢသုးရ့ၣ် 16 နီၤ, အသုးပာ်ဖှိၣ်သ့ၣ်တဖၣ်ဒီး ဒုၣ်ဒါသုးမီၤစိရိၤအသုးပာ်ဖှိၣ်နီၤ, ဒုၣ်ဒါသုးမီၤစိရိၤန့ၣ် အသုးပာ်ဖှိၣ်ယပာ်ဖှိၣ်ဃုာ်ဝဲဒၣ်ဒီး BGF နီၤ, ခံခီခံဖးန့ၣ် တၢ်ဒုးကဲထီၣ်ဆူၣ်ဆူၣ်ကလဲာ်အဃိဒီး ဒုၣ်ဒါသုးမီၤစိရိၤတကပၤန့ၣ် သံဝဲဒၣ် 15 ဂၤအိၣ်ဝဲဒၣ်ဒီးနီၤ, ဘၣ်ဒိဝဲဒၣ်အဂၤ 20 အိၣ်ဝဲဃၣ်ဃၣ်န့ၣ်နီၤ, ဒီးအသံအကၠိၣ်သ့ၣ်တဖၣ်န့ၣ်နီၤ တုၤလၢခဲခဲန့ၣ် ဟဲက့ၤထၢဝဲတန့ၢ်ဒံးဘၣ်နီၤ, သ့ၣ်ညါဘၣ်လၢသုးတၢ်မဲာ်ညါဂံၢ်ခီၣ်ထံးတၢ်ကစီၣ်အအိၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအစုဒုၣ်စုတီၤဖီလာ်မ့ၢ်ဝဲလၢတၢ်မၤလွံၢ်လွံၢ်အစုဒုၣ်စုတီၤဖီလာ်နီၤ, မ့ၢ်ဝဲလၢခီၣ်ချ့သုးရ့ၣ် 2 နီၤ, sorry ခီၣ်ချ့နီၤ ခလရ 2 မ့ၢ်နီၤ, ဒီး BGF နီၤ, သုးခိးကီၢ်ဆၢသ့ၣ်တဖၣ်မ့ၢ်ဝဲဒၣ်လၢအသုးရ့ၣ်န့ၣ် 1021 အသုးပာ်ဖှိၣ်သ့ၣ်တဖၣ်န့ၣ် ဖဲချၢၣ်အသဝီနီၤ အကိးပူၤန့ၣ် ဟဲထီၣ်ဝဲဒၣ်ဂံၢ်ဘါအိၣ်ဝဲဒၣ်အဂၤ 100 ဃၣ်ဃၣ်နီၤ, အသုးကျိၤန့ၣ်နီၤ ဟဲထီၣ်မၤပှဲၤထီၣ်ဝဲဒၣ်အသုးဂံၢ်ဘါဆၢကတီၢ်ခါန့ၣ် ဘၣ်တိၢ်သဂၢၢ်လိာ်သးဒီး ခံခီခံဖးတၢ်ဒုးကဲထီၣ်ဆူၣ်ဆူၣ်ကလဲာ်ဝဲဒၣ်ဒီး ဖဲမဟါလါစဲးပထ့ဘၢၣ် 18 သီ ဂီၤခီန့ၣ် ဒုၣ်ဒါသုးမီၤစိရိၤကပၤန့ၣ် အတၢ်သံတၢ်ဘၣ်ဒိ ဘၣ်ထံးအိၣ်ဝဲဒၣ်အါအါဂီၢ်နီၤ, သ့ၣ်ညါဘၣ်လၢဒုၣ်ဒါသုးမီၤစိရိၤ အဂံၢ်ခီၣ်ထံးတၢ်ကစီၣ်န့ၣ်လီၤနီၤ. ဒီး တၢ်ဆီခးဝဲဒၣ်ဒုၣ်ဒါသုးမီၤစိရိၤဒီး အဝဲဒၣ် sniper န့ၣ် သံဝဲဒၣ်သၢဂၤနီၤ, ကန့ၣ်အဃိန့ၣ် ဖဲသဝီအကိာ်ပူၤအကၠိၣ်သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် တုၤလၢခဲအံၤန့ၣ် အတၢ်အိၣ်ဒီးဒံးဝဲလီၤနီၤ. က့ၤကၠိၣ်ဝဲဒၣ်အကၠိၣ်သ့ၣ်တဖၣ်တကါနီၤ, က့ၤကၠိၣ်ဝဲတကါန့ၣ် ပှၤထံၣ်ဝဲအိၣ်ဝဲ 11 ဂၤလံနီၤ. အက့ၤကၠိၣ်ဝဲဒၣ်အကၠိၣ်သ့ၣ်တဖၣ်န့ၣ် လၢ BGF အကါမးနီၤ, BGF ဖဲန့ၣ် အိၣ်ဝဲတၢ်လီၢ်ခံဒီး က့ၤကၠိၣ်ဝဲဒၣ်ပှၤဘၣ်ဒိဘၣ်ထံးနီၤ, ဟဲဆှၢဝဲတၢ်အီၣ်တၢ်အီ ဟဲဆှၢဝဲဒၣ် ကျိချံပှၤသၣ်နီၤ, ဟံးဝဲမူဒါယါန့ၣ်မးနီၤ. ဒီးပှၤဆါသ့ၣ်တဖၣ်န့ၣ် က့ၤတီဝဲဒၣ်ကိးမုၢ်နံၤဒဲးန့ၣ်လီၤနီၤ. ဒီးပှၤသံအကျါန့ၣ် ပၣ်ဃုာ်ဝဲဒၣ်ဒီး BGF အသုးခိၣ်တဂၤတဒၣ်, တဲဝဲဒၣ်အယၤၡံအသုးခိၣ်န့ၣ် မ့ၢ်တၢ်ကစီၣ်ပှၤတဲဝဲန့ၣ် နီၢ်ကီၢ်န့ၣ် တဲဝဲဒၣ်အသုးခိၣ်န့ၣ် မ့ၢ်သုးဒ့ခိၣ်နီၤ, BGF သုးဒ့ခိၣ်ပၣ်ဃုာ်တဂၤတဒၣ်. ဒီးပှၤလၢဘၣ်ဒိဘၣ်ထံးသ့ၣ်တဖၣ်န့ၣ် တၢ်ဘိၣ်ဝဲဒၣ်ဒီးပံးဝါမးနီၤ, တၢ်ဘၣ်ဒိဘၣ်ထံးဒီးစုဒီးဘၣ်ဘိဒီးပံးဝါညါတခီန့ၣ်, ဒီးပှၤထံၣ်ဝဲဒၣ်န့ၣ် အဝဲဒၣ် ပှၤသ့ၣ်ညါဘၣ်ဝဲန့ၣ်လီၤနီၤ. ဒုၣ်ဒါသုးမီၤစိရိၤ အတၢ်သံတၢ်ဘၣ်ဒိသ့ၣ်တဖၣ်န့ၣ် အသရီသတီသ့ၣ်တဖၣ်န့ၣ် ပှၤတသ့ၣ်ညါလီၤတံၢ်လီၤဆဲးဒံးစ့ၢ်ကီးဘၣ်မးနီၤ. ဘၣ်ဆၣ်သနာ်က့ အတၢ်သံဝဲန့ၣ်လၢပှၤအိၣ်ဖဲကၠဲးမရီကီၢ်ဆၣ်ကိပူၤ အဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် အဝဲထံၣ်ဝဲလၢအမဲာ်အဃိဒီးတဲပၠးဝဲဒၣ်နီၤ, ပာ်ပနီၣ်ဝဲဒၣ်န့ၣ်လီၤနီၤ. ဒ်န့ၣ်အသိးဒီး ဒုၣ်ဒါသုး ခံခီခံပၤတၢ်ဒုးကဲထီၣ်ဝဲဒီး ဝဲဒၣ်လၢ KNLA ကညီထူၣ်ဖျဲးသုးမုၢ်ဒိၣ် အသုးပာ်ဖှိၣ်တပၤနာ်က့န့ၣ် လုၢ်ထီၣ်သးသမူထံကီၢ်ပှၤကလုာ်အဂီၢ်အိၣ်ဝဲဒၣ်ခံဂၤစ့ၢ်ကီးန့ၣ် KNLA ပှၤဘၣ်မူဘၣ်ဒါတဂၤ စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လီၤလီၤဆဲးဆဲးခဲအံၤန့ၣ် တၢ်အိၣ်သးခီန့ၣ် ခံခီခံပၤန့ၣ် သုးတၢ်အိၣ်သးတၢ်ပ့ၢ်ဆၢအိၣ်ဝဲဒၣ်န့ၣ်လီၤနီၤ. ဒီးတၢ်ဒုးကကဲထီၣ်ဝဲဒၣ်ဆူၣ်ဆူၣ်ကလဲာ်အိၣ်ဝဲဒၣ်န့ၣ် ကအိၣ်ဝဲဒၣ်န့ၣ် သ့ၣ်ညါအဝဲဒၣ်ကအိၣ်ဝဲဒၣ်န့ၣ်လီၤနီၤ. ဖဲတကူၣ်တၢၢ် ဒုၣ်ဒါသုးမီၤစိရိၤအယဲၢ်စခါ အသုးကလၢၤတၢ်လီၢ်အဆဲးခိၣ်စခါမးနီၤ, အိၣ်ဆီလီၤသးတၢ်လီၢ်ဒီး ဒုၣ်ဒါသုးမီၤစိရိၤ သုးကရၢသ့ၣ်တဖၣ်န့ၣ် ဟဲဆှၢဝဲတၢ်အီၣ်တၢ်အီ ဟဲဆှၢထီၣ်ဝဲဒၣ် ကျိချံပှၤသၣ်နီၤ, ဟဲမၤပှဲၤအါထီၣ်ဝဲဒၣ် အသုးဂံၢ်ဘါနီၤ, အိၣ်ဝဲဒၣ်န့ၣ်ဒီး ကဟဲထီၣ်မၤတၢ်ထီၣ်ဒုး ကအိၣ်ဝဲဒၣ်ဒီးနီၤ, ဒုၣ်ဒါသုးမီၤစိရိၤအသုးကျိၤဝဲန့ၣ်နီၤ, ဒီးဖဲခဲလီၤလီၤ အဆၢကတီၢ်ခဲအံၤန့ၣ် ဖဲတီၤကလ့ ကျဲအခိၣ်ထိးမးနီၤ, စးထီၣ်ဖဲတီၤကလ့ကျဲအခိၣ်ထိးတုၤလၢ ဂီၢ်ရီကျဲမုၢ်ဖးဒိၣ်ဒီတကျိၤန့ၣ်နီၤ, တုၤလၢချၢၣ်သဝီနီၤ, ချၢၣ်သဝီ ချၢၣ်ဖးဒိၣ်သဝီ, ဒီးဒုၣ်ဒါသုးမီၤစိရိၤန့ၣ် အဝဲဒၣ်အိၣ်ဆီလီၤသးကတၢၢ်တၢၢ်န့ၣ် သ့ၣ်ညါဘၣ်လၢသုး တၢ်မဲာ်ညါဂ့ၢ်ခီၣ်ထံးတၢ်ကစီၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤတကပၤန့ၣ် လၢကလံၤကျါနီၤ, လၢလံာ်ကၠါမးနီၤ, လၢအဝဲဒၣ်သုးကလံၤတပၤနာ်က့ဒီး ဟဲခးစၢၤဝဲဒၣ် ဟဲတၢၤလၢကျိဖးဒိၣ်အိၣ်ဝဲဒၣ်စ့ၢ်ကီးဒီး ကိးမုၢ်နံၤဒဲးန့ၣ် ခးကၠိလီၤတၢ်နီၤ, ဒုၣ်ဒါသုးမီၤစိရိၤန့ၣ် ဒီးလီၢ်ကဝီၤဖိဖဲန့ၣ်သ့ၣ်တဖၣ်န့ၣ် အဝဲဒၣ်သိးလၢကပူၤဝဲ အဝဲဒၣ်ကျိချံပှၤသၣ်အဂီၢ်န့ၣ် အဝဲဒၣ်ဃ့ၢ်ထီၣ်ကွံာ်ဝဲဒၣ်, ဒီး ဒူသဝီဟံၣ်အဃီသ့ၣ်တဖၣ်န့ၣ် ဘၣ်ဟးဂီၤဝဲဒၣ်ကျိဖးဒိၣ် အိၣ်ဝဲဒၣ်စ့ၢ်ကီးနီၤ, အဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်နာ်က့န့ၣ် ဘၣ်ဒိဝဲဒၣ် အိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် အဝဲအိၣ်ဆီလီၤသးလီၢ်ကဝီၤဖဲန့ၣ်အဃိန့ၣ် ပှၤဃ့ၢ်ထီၣ်ကွံာ်ဝဲဒၣ်လၢတၢ်ပူၤဖျဲးသးသမူအလီၢ်ဒီး သဝီပူၤသ့ၣ်တဖၣ်န့ၣ် ပှၤဟံၣ်ပှၤဃီသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤ နုာ်လီၤခွ့ခွးနီၤ, ဟးဃိထီၣ်လၢပှၤဟံၣ်ပှၤဃီပူၤနီၤ, ဒီးမၤဟးဂီၤဝဲနီၤ, မၤဟးဂီၤဒီးပှၤ အဝဲဒၣ်မံစဲးနီၤ, မူ မၤဟးဂီၤဒီးအဝဲဒၣ်ပှၤမူစဲးသ့ၣ်တဖၣ်ဒီး solar ပျါသ့ၣ်တဖၣ်နီၤ, ဒီးတၢ်ဖိတၢ်လံၤလၢအပှ့ၤဂ့ၤ အပှ့ၤအိၣ်ကလံၤအိၣ်သ့ၣ်တဖၣ်န့ၣ် လီၤမၢ်ဝဲဒၣ်က့ၤ အီၣ်ဟုၣ်ပှၤတၢ်အိၣ်ဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်လၢ တၢ်ကစီၣ်တဘိအံၤနီၤ, ဒုၣ်ဒါသုးမီၤစိရိၤလၢတၢ်ဟဲထီၣ်လူၤက့ၤ ဟဲထီၣ်လူၤက့ၤအဝဲဒၣ် အကဟဲထီၣ် အသုးကလၢၤထီၣ်မးနီၤ, အကလဲၤထီၣ်လၢနပၤ လၢနပၤန့ၣ် တၢ်ကစီၣ်နအိၣ်တဘိလံ ယထံၣ်ဘၣ်လံ အတၢ်လဲၤထီၣ်ဆ့ၣ်နီၤကဒါက့ၤအီၤန့ၣ်လံနီၤ, လၢအဝဲဒၣ် တၢ်လဲၤ ယံာ်တယၣ်နီၤ, တၢ်လၢယံာ်တယၣ်ဝဲဒၣ် အသုးကလၢၤဖဲယံာ်တယၣ်အဝဲဒၣ် အဂီၤထံးမး သုးကလၢၤတဖျၢၣ်လၢပှၤထီၣ်သ့န့ၢ်ဝဲဖဲအပူၤကွံာ်န့ၣ် ပှၤန့ၢ်ဘၣ်တၢ်စုကဝဲၤအါအီၤနီၤ သံဝဲဒၣ်သုးရ့ၣ်ခိၣ်မတၤန့ၣ် တၢ်လီၢ်တတီၤန့ၣ် ခဲအံၤန့ၣ် ဒုၣ်ဒါသုးမီၤစိရိၤလဲၤထီၣ်ဆ့ၣ်နီၤကဒါက့ၤန့ၣ်လံနီၤ, တၢ်ကစီၣ်ပာ်ဖျါ ယထံၣ်ဘၣ်လံနီၤ, တၢ်ဝဲဒၣ် တၢ်လၢအခီၣ်ထံးလဲၣ်န့ၣ် အဝဲဒၣ်ဟဲထီၣ်ဝဲဒၣ် ဘူးထိၣ်တံၤဖဲလံမးနီၤ ပှၤထီၣ်သ့န့ၢ်ဝဲန့ၣ်, ကန့ၣ်အဃိန့ၣ် တၢ်လီၢ်စခါဖဲန့ၣ်ကျါန့ၣ် ပှၤထီၣ်န့ၢ်ဝဲန့ၣ် အဝဲတဟးက့ၤထီၣ်ထီၣ်ကဒါက့ၤဝဲ ဆ့ၣ်နီၤဝဲန့ၢ်က့ၤတဘျီဘျီဃီနီၤ, မ့ၢ်လၢဝဲဒၣ်သုးက့ ဝဲဒၣ်ကညီကီၢ်စဲၣ်ပူၤန့ၣ် သုးက့တဘ့ၣ်တဘ့ၣ်န့ၣ် ဖးလဲၢ်ကံၣ်နီၤ မ့ၢ်တဲနီၤ, သုးက့တဘ့ၣ်န့ၣ် ဖးလဲၢ်ဒၣ် ကလီၤလိာ်ဝဲဒၣ်ကရ့ၣ်နံၤကီၢ်စဲၣ်တဘ့ၣ် ခီဃးခီမး ကန့ၣ်အဃိန့ၣ် နထီၣ်တၢ်လီၢ်န့ၣ် မ့ၢ်န့ၢ်န့ၣ် နကထီၣ် နကထံၣ် နကဆ့ၣ်နီၤန့ၣ် တန့ၢ်ဝဲပှၤတလီၤနီၤ ဘၣ်တဲကန့ၣ်မးနီၤ, မ့မ့ၢ်လၢကစၢၢ်ခိၣ်ကလိကျါလၢဝဲလၢသုးက့ယဲၢ်ပၤန့ၣ် မ့ၢ်တဲန့ၣ် ထီၣ်မ့ၢ်န့ၢ်န့ၣ် ဟဲကးဘူးန့ၣ်လၢမးနီၤ, လၢနပၤန့ၣ်ဒီး ဘူးဒီးကီၢ်ဆၢယါန့ၣ် တၢ်လဲၤညီက့ၤညီကါကျဲနီၤညီနီၤ, ယါန့ၣ်ဟဲထီၣ် တဖိထီၣ်ကဒါက့ၤဝဲန့ၣ် နဘၣ်ပျဲအလီၢ်နီၤ, နဂံၢ်ဘါအိၣ်အါဘၣ်ဆၣ်နာ်က့န့ၣ် ခီဖျိဒ်လၢတၢ်စုကဝဲၤနီၤ ကျိချံပှၤသၣ်မုၣ်တလၢတပှဲၤန့ၣ် နတီၤခးတန့ၢ်ယဘၣ်န့ၣ်အဃိန့ၣ် တဲဝဲလၢတၢ်လဲၤထီၣ်ဆ့ၣ်နီၤကဒါက့ၤန့ၣ်လံမးနီၤ, န့ၣ် တၢ်ကန့ၣ်အဃိန့ၣ် ကမ့ၢ်လၢသုးကျိၤတခါနီၤ သုးကျိၤတခါန့ၣ် လဲၤထီၣ်မးနီၤ လဲၤထီၣ်ဘျီန့ၣ် အဝဲ တၢ်ဒုးကဲထီၣ်ဒီးသံဘၣ်ဒိဘၣ်ထံးဖဲန့ၣ် အါဂီၢ် ဘၣ်ဆၣ်သနာ်က့န့ၣ် အဝဲဒၣ်လၢ အတိဖျိဝဲန့ၣ်တဖုန့ၣ် လဲၤထီၣ်တိဖျိန့ၣ် က့ၤထီၣ်ဆ့ၣ်နီၤကဒါက့ၤဝဲဖဲ ယံာ်တယီၣ်န့ၣ်နီၤ ယံာ်တယီၣ်သုးကလၢၤလၢအပူၤကွံာ်အဝဲဒၣ်ပှၤထီၣ်သ့န့ၢ်တၢ်လီၤန့ၣ် အကွဲးလၢကွဲးယံာ်တယီၣ်နီၢ်နီၢ်လၢပှၤတကွဲးလၢ ပှၤတကိးလၢပှၤကညီကျိာ်နီတအီၣ်ဘၣ်နီၤ တၢ်ကစီၣ်န့ၣ် ဘၣ်န့ၣ် တၢ်ကစီၣ်လၢပှၤကညီကျိာ်ဒီးပှၤ အ post လီၤတအိၣ်မးနီၤ အိၣ်ဝဲလၢပှၤ post လီၤပယီၤကိၣ်လဲၣ်လဲၣ်န့ၣ် ကိးဝဲလၢယံာ်တယီၣ်န့ၣ် ယံာ်တယီၣ်မးနီၤ နမ့ၢ်ဖးလၢအလိၤဒီးယံာ်တယီၣ်လီၤ ယံာ်တယီၣ်န့ၣ် ယံာ်တယီၣ်လီၤ တၢ်လၢယံာ်တယီၣ်ထံမိၢ်ဘိလီၤ ယသ့ၣ်ညါယလီၤမး မ့ၢ်မ့ၢ်တမ့ၢ်သ့ၣ်ညါဘၣ် ဘၣ်ဝဲထံမိၢ်ဘိပှၤတကိးနီတဂၤလီၤ ယတကိးလၢၤဘၣ် ယကိးက့ၤလၢယံာ်တယီၣ်န့ၣ်နီၤ ယံာ်တယီၣ်ဒီးမ့ၢ်ယံာ်တယီၣ်လီၤမ့ၢ်တၢ် ဖဲလံာ်မ့ၢ်ဖျၢၣ်န့ၣ်ဖးသီၣ်လဲၤမ့ၢ်မ့ၢ်နီၤ ယံာ်ဒီးမၤဖးတနီၤနီၤန့ၣ် ဖးလိာ်ဝဲလိၤလိၤ တနီၤန့ၣ် ဖးလၢအသးထွဲအမၤအိၣ်ယံၤမးနီၤ တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ် ထီၣ်ဆ့ၣ်နီၤကဒါက့ၤဝဲန့ၣ်လံနီၤ တၢ်ကစီၣ်ပာ်ဖျါန့ၣ် ထံၣ်တၢ်ကစီၣ်တနံၤန့ၣ် အိၣ်ဒီဒူၣ်ဒီထၢနီၤ အဝဲဖီၣ်လီၤတၢ်ကစီၣ်န့ၣ် တၢ်ကစီၣ်န့ၣ် ယထံၣ်ဘၣ်မးနီၤ လၢသုးက့လွံၢ်လီၢ်ကဝီၤနာ်က့န့ၣ် ဒုၣ်ဒါသုးမီၤစိရိၤန့ၣ် ထီၣ်သ့ဝဲဒၣ် PDF ဖိအဝဲဒၣ် အစခန်းတၢ်လီၢ်တတီၤနီၤ တဲဝဲတၢ်သံ 14 ဂၤနီၤ တၢ်ကစီၣ်န့ၣ် ယထံၣ်လၢပှၤကညီ channel နာ်က့တဲလီၤဝဲယဲ တၢ်ကစီၣ်ယထံၣ်တၢ် တၢ်ကစီၣ်န့ၣ် တၢ်ကစီၣ်တမုာ်ယတတဲဘၣ် ယမ့ၢ်တဲတၢ်ကတိၤလၢာ်န့ၣ် ယတတဲဘၣ်နာ်က့ တၢ်ကစီၣ်န့ၣ် ပၢၢ်ထီၣ်အါမး ယတဲဘၣ်ဝဲနီၤ အခီပညီပှၤအိၣ်ဖဲသုးက့လွံၢ်လီၢ်န့ၣ် တၢ်စုကဝဲၤသ့ၣ်အ post လီၤဝဲန့ၣ် တၢ်စုကဝဲၤလၢ နီၢ်စိဘီတၢ်စုကဝဲၤလဲၤလဲၤနီၤ အဝဲဒၣ် ARA သ့ၣ် ARA လၢ N4 သ့ၣ်နီၤ N4 ARA သ့ၣ်တဖၣ်ဒီး အဝဲဒၣ် နီၢ်စိဘီမးနီၤ တၢ်မၤကျိန့ၣ် သ့န့ၢ်ဝဲပှဲၤကျီၢ်န့ၣ် ဖီၣ်လီၤဝဲန့ၣ် အိၣ်နွံကျီၢ် အိၣ်နွံကျီၢ်ဃိးကျီၢ်ကျီၢ်လၢဆံညါနီၤ ကျိလၢဂ့ၤလဲၤလဲၤလီၤ တၢ်တဒူၣ်တၢ်တဖှဲးန့ၣ်မးနီၤ လၢသုးက့လွံၢ်လီၢ်ကဝီၤနီၤန့ၣ် ကန့ၣ်အဃိန့ၣ် အဝဲသ့ၣ်န့ၣ် ဘၣ်တၢ်ယဲ PDF ဖိ ကွဲးလၢ PDF လီၤမးနီၤ ဝဲဒၣ်ဘၣ်ဒီးပှၤကညီ KNLA ကညီထူၣ်ဖျဲးသုးမုၢ်ဒိၣ်ဒီးတပၣ်ဃုာ်ဘၣ်နီၤ အဘၣ်နုၤလဲၣ်ဒီး သုးက့လွံၢ်လီၢ်ကဝီၤဒီး တၢ်ကစီၣ်ဟးထီၣ်လၢပူၤတ့ၢ်န့ၣ် ပနၢ်ဟူဝဲယဲမးနီၤ PDF ဖိသ့ၣ်တဖၣ်န့ၣ်ဒီး ပှၤလဲၤဟဲထီၣ်ကဟဲအဲၣ်ဒိးလၢကပၢၢ်ဆၢတၢ်မးနီၤ ဟဲဘျီဒီးတဲ ပဝဲဒၣ် KNLA ဖဲန့ၣ်သ့ၣ်တဖၣ် တၢ်လဲၤကိးန့ၢ်ဘျီဒီး တၢ်လီၢ်လံၢ်န့ၣ်ဘျီ ဟဲက့ၤကွဲဘျီဒီး တၢ်တဟ့ၣ်က့ၤဝဲ အတၢ်စုကဝဲၤလၢၤဘၣ် တၢ်ကစီၣ်ဟးထီၣ်ကန့ၣ် အိၣ်ယဲမ့ၢ်မ့ၢ်န့ၣ်သ့ၣ်ညါဘၣ်တခါနီၤ တဘျီခဲအံၤနာ်က့န့ၣ် တၢ်စုကဝဲၤသ့ၣ်တဖၣ်န့ၣ် မ့ၢ်ဝဲဒၣ်လၢ နီၢ်စိဘီတၢ်စုကဝဲၤမးနီၤ ကွၢ်မ့ၢ်ဘၣ်တဲန့ၣ် ကအိၣ်တွဲဃုာ်ဒီး KNLA က့ၤဧါ မ့တမ့ၢ်ဘၣ် တၢ်ကစီၣ်ခါန့ၣ်ဒီး တၢ်ကစီၣ်ခါန့ၣ် မ့ၢ်တဲ တၢ်ကစီၣ်န့ၣ်မ့ၢ်လၢဒုၣ်ဒါသုးမီၤစိရိၤအ channel ဘၣ်မးနီၤ တမ့ၢ်လၢတဲလၢ ခေတ်သစ် media လၢတၢ်ကျါန့ၣ်မ့ၢ်ဘၣ်နီၤ ခေတ်သစ် media နာ်က့ဒီး တၢ်ကစီၣ်န့ၣ် တထံၣ်ဘၣ် မ့ၢ်ထံၣ်န့ၣ် ကရၢလၢက post လီၤန့ၣ် တ post လီၤဘၣ် ကန့ၣ်အဃိတ post လီၤဘၣ်န့ၣ် တၢ်ကစီၣ်န့ၣ် ဟံးနာ်က့ မ့ၢ်ယဆိကမိၣ်မ့ၢ်လၢတၢ်ကစီၣ်မ့ၢ်အတီက့ဘၣ်ဒီးယတဘၣ်ဘၣ်နီၤ မ့ၢ်တၢ်ကစီၣ်န့ၣ် ပှၤတဲလီၤဝဲတဂၤခံဂၤလံက့ယထံၣ်ဘၣ် ကန့ၣ်အဃိန့ၣ် တၢ်လၢ PDF သ့ၣ်တဖၣ်နာ်က့န့ၣ် အဝဲသ့ၣ်န့ၣ်ဃီဒီး အကၢ်ဖီၣ်ထီၣ်တၢ်စုကဝဲၤပၢၢ်ဆၢတၢ်ဒီး အနံၣ်တအါဒံးက့မ့ၢ်တဲနီၤ စးထီၣ်ဖဲ 2021 ဒီး 23 ခါဒီး 21 22 23 မ့ၢ်တ 2 နံၣ်ဘျဲၣ်လီၤမးနီၤ 2 နံၣ်ဘျဲၣ်နာ်က့ဒီး ကွၢ်လၢသုးတၢ်အိၣ်သးသုးတၢ်ဟူးတၢ်ဂဲၤသ့ၣ်တဖၣ်နီၤ တၢ်ဒုးတၢ်ယၤသ့ၣ်တဖၣ်န့ၣ် တနၢၤဒံးဘၣ်ယမ့ၢ်တဲန့ၣ် နာ်က့ အမၤဝဲဒ်ဒီးတၢ်လဲၤဖျိးဒံးဖျိးဖးဒိၣ် ဖျိးစိဖးဒိၣ်က့နီၤ ဘၣ်ဆၣ်သနာ်က့န့ၣ် ပှၤမ့ၢ်ယါက့ၤန့ၣ် စခါ မ့ၢ်တဲမးစခါဒီး တမ့ၢ်စခါလၢအမၤကၤဘၣ်နီၤ ဒီးစခါန့ၣ်အိၣ်လၢဖှၣ်ပူၤဒီး တ့ထီၣ်ဝဲအိၣ်ကန့ၣ် ပှၤလဲၤလူၤအီၤ ပှၤလဲၤ အဝဲဒၣ် ဝဲတံၢ်အီၤမ့ၢ်န့ၢ်ဘျီဒီး အကစၢ်ဘၣ်သံခဲလၢာ်န့ၣ် တမ့ၢ်လၢစခါအိၣ်ဒီး အဝဲဒၣ်ဂ့ၤ အဝဲဒၣ်ကဒိၣ်က့ဒ်သိးလၢ ဝါခးစခါဝဲဒၣ် ဝါခးမၤဖိက့လၢညါစခါကန့ၣ်တမ့ၢ်ဘၣ်မးနီၤ ကန့ၣ်အဃိန့ၣ် တၢ်ကစီၣ်ကန့ၣ် မ့မ့ၢ်လၢအဝဲဒၣ် စကဲမုၢ်ကွ့ဘၣ်န့ၣ် အိၣ်ဒိၣ်ဒိၣ်ကန့ၣ် တၢ်ကစီၣ်န့ၣ် အဝဲဒၣ်လၢပူၤတ့ၢ်ကွံာ်ဒၣ်လၢ တအူကီၢ်ရ့ၣ်တပၤနာ်က့န့ၣ် ပှၤလဲၤထီၣ်သ့ PDF အတၢ်လီၢ်မးမ့ၢ်တဲနီၤ ပှၤန့ၢ်ကျိလၢအကစၢ်တ့လၢစုတဆှး အိၣ်ခိၣ်လၢကယၤညါနီၤ ကျိန့ၣ်အကစၢ်တ့ဝဲလီၤနီၤ ဒီးတနံၤညါနာ်က့လၢစကဲမုၢ်ကွ့ဘၣ် တၢ်ကစီၣ်န့ၣ်ပၢၢ်ထီၣ်တဘိနီၤ လဲၤသ့ဝဲဒၣ် PDF ဖိအစခါန့ၣ် န့ၢ်ဘၣ်ဒၣ်တၢ်စုကဝဲၤဖဲန့ၣ် တဆှးဘၣ်နီၤ ကျိန့ၣ်အိၣ် 20 30 ညါနီၤ တၢ်မၤကျိတမ့ၢ် original အိၣ်တအိၣ်နီတခီဘၣ်ယကွၢ်န့ၣ် ကျိလၢအကစၢ်တ့န့ၢ်ဝဲလဲၣ်နီၤ အဖုၣ်အထီ တဘျီဒီး အတၢ်ပၣ်ဃုာ်ဒီးဘိးကၢ်နီၤ မ့မ့ၢ်လၢ ပဲပျိတအိၣ်လၢၤဘၣ်မးနီၤ ခါ တၢ်ဝဲသ့ၣ်ခးတၢ်န့ၣ် တၢ်စုကဝဲၤဒီးပတီၢ်ကန့ၣ်အဃိန့ၣ် နမ့ၢ်ဘၣ်ခးဒီးဒုၣ်ဒါသုးမီၤစိရိၤပှၢ်တၢၢ်န့ၣ် နခးယခးန့ၣ် နခးတနၢၤဘၣ်စဲဃဲးလီၤနီၤ ပဝဲဒၣ်ဒုၣ်ဒါသုးမီၤစိရိၤကျိဒီး N4 N2 N3 လၢ်ဒီး ကျိစဲးပျၢ်တလဲၤထဲထဲဒ်သိးဝဲဒၣ် AK ယဲၢ်န့ၣ်နီၤ ယန့ၣ်နကျိန့ၣ် အပျၢ်န့ၣ် တၢ်ကပျၢ်မးနီၤ ကပျၢ်မးဆၣ်နာ်က့န့ၣ် နချုးကပီၤသးဒီးတနၢၤဘၣ်န့ၣ် ကန့ၣ်အဃိန့ၣ် မ့မ့ၢ်ဘၣ်တိတဂီၢ်လိာ်သး ကွၢ်ဆၢၣ်မဲာ်လိာ်သး နခးယခးဒီး အိၣ်လၢနကဘၣ်ဂုာ်ခံဆဲဃဲးလီၤ. နကဒုးအီၤ အဝဲဒၣ်ဆူၣ်ဆူၣ်ကလဲာ် နခးယခးန့ၣ် နမၤဝဲဒၣ်ဒုၣ်ဒါသုးမီၤစိရိၤတနၢၤဘၣ်လီၤ အဝဲဒၣ် လီၤတံၢ်မးဘၣ်တဲနီၤ ပကွၢ်လၢတၢ်အိၣ်သး ပကွၢ်လၢအ post အဝဲကျိအဂီၢ်န့ၣ်နီၤ တၢ်ကစီၣ်တဘိန့ၣ် မ့ၢ်ဒၣ်လၢ Myanmar Now နီၤ တၢ်ကစီၣ်ပ post လီၤဝဲ မ့မ့ၢ်လၢနတဲ ခေတ်သစ် media သ့ၣ်မတၤသ့ၣ်ကျါန့ၣ် မိုင်းခေါင်တၢ်ကစီၣ်သ့ၣ်တဖၣ် ဖိးလီၤနီတခါဘၣ်နၤ, ဖိးလီၤဝဲတၢ်ကစီၣ်န့ၣ် ထံၣ်လၢမုၢ်လီၤလံ, တၢ်ကစီၣ်ယါန့ၣ် ဒ်သိးယတဲန့ၣ် တအဲၣ်ဒိးတဲဘၣ် ဘၣ်ဆၣ်သနာ်က့န့ၣ် တၢ်ကစီၣ်ခီန့ၣ် ပှဲၤထီၣ်အါမးန့ၣ် တဲဘၣ်မိၢ်ပၢ်သရၣ်သမါ တၢ်အိၣ်သးဒ်သိးပကသ့ၣ်ညါထွဲမးနီၤ, ဒ်သိးသုးမီၤစိရိၤန့ၣ် အဝဲဟူးဂဲၤဝဲန့ၣ် အမၤဆူၣ်ထီၣ် အဝံၣ်ဆူၣ်ထီၣ်ဝဲမုၢ်လံၤယဲမး မ့ၢ်တဲနီၤ, လၢသုးက့လွံၢ်န့ၣ် တၢ်ကစီၣ်ယါန့ၣ် ပၢၢ်ထီၣ်တဘိယဲ လၢစကဲန့ၣ် ပၢၢ်ထီၣ်တဘိယဲ, ကန့ၣ်အဃိန့ၣ် အဝဲဒၣ်တၢ်ကစီၣ်တဘိန့ၣ် လၢစကဲပၤန့ၣ် အဝဲဒၣ်တိခိၣ်န့ၣ် ပှၤခးသံဝဲဒၣ် ဒ်သိးသုးမီၤစိရိၤ အပလံၤသုးခိၣ်တဂၤနီၤ, တဘျီဒ်သိးသုးမီၤစိရိၤသုးကျိၤဟဲထီၣ်လီၤလူၤဝဲ သုးကျိၤဟးခွဲးခွးတၢ်ဖဲန့ၣ်ဒီး လဲၤသ့န့ၢ်ဝဲဒၣ်ဒ်သိး အဝဲဒၣ် BGF, sorry, PDF နီၤ, PDF ဖိအဝဲဒၣ်အစခါတဖျၢၣ်န့ၣ် အဝဲဒၣ်အသံနီၣ်ဂံၢ်နီၣ်ဒွးဒီးတသ့ၣ်ညါဘၣ်, သ့ဝဲန့ၣ်ဒီးတၢ်စုကဝဲၤန့ၣ်ခဲလၢာ်မးနီၤ, အတၢ်သံဒ်သံန့ၣ်ဒီး တၢ်သံဒ်တသံခဲလၢာ်မး ပှၤစံၣ်ဖျိအချံးအိၣ်နီၤနီၤ, မ့ၢ်သံဒ်လွံၢ်ဂၤယဲၢ်ဂၤလၢခံဒီးအသံထီၣ်မ့ၢ်ပှၤန့ၢ်ဘၣ်ကျိပှဲၤဒဲးန့ၣ်, မ့ၢ်ဝဲတၢ်ကစီၣ်န့ၣ် တမ့ၢ်လၢအမုာ်ဘၣ်နီၤ, ကြၢးနၢ်ဟူသ့ၣ်ညါခဲလၢာ်မးနီၤ, လၢခံန့ၣ် တၢ်ကစီၣ်မ့ၢ်အိၣ်ဒ်န့ၣ် ယကဘၣ်တဲပျးတၢ်ဃီနီၤ, တဲထဲဝဲဒၣ်တၢ်ဒုးကစီၣ်လၢ ပယီၤသံလဲၣ်လဲၣ်ဒီး ပယီၤသံဝဲလၢနပာ်နၤသံယံၤမးနီၤ, မ့ၢ်သံကံဃိန့ၣ် တၢ်အိၣ်သးန့ၣ် ဒ်သိးပကပဲာ်ထံနီၤဖးကဘၣ်န့ၣ် ပကဘၣ် ယကတဲပျးခဲလၢာ်လီၤမးနီၤ, အဲၣ်ဒိးတဲပျးန့ၣ်နီၤ, ဒီးတနံၤညါန့ၣ် ယကတဲပျးဘၣ်စၢၤပှဲၤလီၤနီၤ, စံးဘျုးဘၣ်ပှၤသရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လၢကီ မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ, တၢ်ဘျုး.